က့ၤန့ၣ် ဖးဟီၣ်ဒံၣ်မ့ၢ်ယၤ, ဟီၣ်ဒံၣ်ဘၣ်, နကူဝဲမ့ၢ်လၢဟီၣ်ဒံၣ်ဒီး, အနၤ, ပမၤဝဲဒၣ်လၢဟီၣ်ဒံၣ်ကတၢၢ်တၢၢ်, ဖးဟီၣ်ဒံၣ်န့ၣ်နီၤ, အပၢ်န့ၣ် ကိးပာ်ယုၢ်မံၤလၢဟီၣ်ဒံၣ်န့ၣ် နၢ်ဒူၣ်ဘၣ်ဒီး ပာ်ဟီၣ်ဒံၣ်ယဲ, အဝဲကၢ်မၤလၢဖးဟီၣ်ဒံၣ်, ဟီၣ်ဒံၣ်, ဝဲပကိးဝဲဒၣ်လၢဟီၣ်ဒံၣ် ဟီၣ်ဒံၣ်ဖဲန့ၣ်န့ၣ်, မ့ၢ်မၤလၢဟီၣ်ဒံၣ်ယဲလၢ ပဟဲပှ့ၤန့ၢ်အတၢ်လံ, တနံၤညါအံၤနီၤ, အဝဲဒၣ် ကိၣ်ဖိနီၢ်ဖိသ့ၣ်တဖၣ်ဒီးဟုသး, ပမၤလၢအဝဲအဃၢတမံၤ အပှ့ၤဒိးကဲးတၢ်ဃၢ ကံလိ 50 ညါ, ပတဲန့ၣ် ဘျီန့ၣ်ဒီး တၢ်အီၣ်တၢ်အီသ့ၣ်တဖၣ်ခဲကီး ဘၣ်လဲၤပှ့ၤဒံး ကပၢၤနီၣ်ဒိ, တၢ်သ့ၣ်တဖၣ်န့ၣ်ဒံး တၢ်ပှ့ၤဆိကမိၣ်တၢ်အီၣ်မးနီၤ ခဲအံၤမ့ၢ်ပှၤဆါတၢ်အီၣ်, ပှ့ၤန့ၣ်ဒီးပှ့ၤဖိတၢ်ကိၣ်တနီၤက့ၤအံၤ, ခဲကီးမ့ၢ်ဒီးပှ့ၤပၢၤနီၣ်ဒိဘၣ်ပျးဝံၤဒီပုၢ်ဒီဝဲၢ်တဘျီကဒီး, မ့ၢ်လီၤဂာ်ဘျဲဖဲတၢ်တီအံၤ အဝဲ တၢ်ကါမ့ၢ်ညါ, ပဟဲပှ့ၤတၢ်ဖဲအံၤ တိခိၣ်တတီၤ, ဃိးမၢယဲၢ်ဘး လီၤဘၣ်ယၤ စိးန့ၢ်ပှၤယဲၢ်ဘးနီၤ, စိးန့ၢ်ပှၤယဲၢ်ဘး အိၣ်တ့ၢ်ဝဲဒၣ်ဃိးမၢ အီလၢမ့ၢ်ဂၤကွၢ် ယဲၢ်, ဃု, နွံ, ဃိး, ယွၤထံၣ်ဒီးတၢ, ခံ, သၢ, လွံၢ်, ယဲၢ်, ဃု, နွံ, ဃိး. အဝဲ receipt တၢ်ခါဖးဖဲနီၤ, ဝဲဒၣ်ဒုးမ့ၢ်ညါအံၤနီၤ ဒုးဒ့ၣ်ဒုးသး ဒီးသိအီၣ်ဒီးအံသၣ်ဒီးဆိမိၣ်ညၣ်ဃ့ ညၣ်ဒၢ ပာ်တူၢ် ပာ်ထူသ့မၤမၣ် ကိၣ်ဖိနီဖိ ဆါနုထံ ဝံၤဘျီကသူၣ်ထူမဲအအ့ၣ်ဖဲန့ၣ်အဘိဖဲန့ၣ်ကယါပာ်ပှဲၤန့ၢ်ပှၤဖိသၣ်နီၤ, ဃိးမၢ လွဲၢ်လံ တိခိၣ်တတီၤ, လဲၤဒီးသူၣ်မံညါတတီၤ ကလၢဒီးပှဲၤမၢဒီးလဲၤ ကဲ ကဲ အဝဲအံၤတၢ်ဖိတၢ်လံၤလၢပဟဲပှ့ၤ တိခိၣ်နီၤ, အဝဲဘုဘ့ၣ်ဘုသး ဒီးတၢ်အီၣ်တၢ်အီသ့ၣ်တဖၣ်, ခဲကီးပကလဲၤပှ့ၤလၢကပၢၤနီၣ်ဒိကဒီး, ဟဲပှ့ၤတၢ်လၢမဲၢ်တရံးနီၤ, အပှၢ်သးပ့ၤနီၣ်ဒုးကွၢ်ဒီပုၢ်ဒီဝဲၢ်န့ၣ်လၢန့ၣ်န့ၣ်, အိၣ်ဒီးပှၤကညီနီတယၢ်န့ၣ်ထံၣ်န့ၣ်, နပှၤကညီဆဲန့ၣ်ကဘၣ်မ့ၢ်ဝံၤကဲအံၤ, လဲၤပျးဒီပုၢ်ဒီဝဲၢ်က့ၤဖိ ခဲလီၤ ခဲကီးပကလဲၤပှ့ၤဒီးတၢ်လၢအဂၤတီၤဒီး, တဘ့ၣ်ယဲနီၤ, တဘ့ၣ်ယဲ, ချီၣ်တဘ့ၣ်လီၤ, ယၤတဘ့ၣ်ယဲလဲၣ်, မ့ၢ်နီၤ, မ့ၢ်ဘၣ်ခီၣ်ခါမ့ၢ်အလဲၤယၤ ယဲၢ်ဘျၢ, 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 အလၢဖးထီဒူၣ်န့ၣ်, ဘၣ်ကးလၢတၢ်ဒူၣ်န့ၣ်လီၤ, ဘၣ်ဒီးချံဒူၣ်န့ၣ် အိၣ်လီၤ, ဘၣ်သကိးတံၢ်လၢ်ဒူၣ်န့ၣ်, လၢတၢ်ဒူၣ်အံၤ, အဝဲတဘ့ၣ်န့ၣ် မ့ၢ်ဝဲန့ၣ်ခဲလၢာ်လီၤအံၤ, တၢ်ခးလၢဒိၣ်ယၤ, မၤကွၢ်ဖဲ, တၢ်ခးလၢဒိၣ်ကလံ, ထံၣ်တ့ၢ်လၢခယၤအကျါဒၣ် န့ၣ်လီၤ, လၢတၢ်တခါအံၤ အဝဲနၢၤဒုၣ်နၢၤဒါတခါအံၤ, အဒိၣ်လၢနမၤလၢတၢ်ခါအံၤဖဲအံၤ, မၤဖဲယဲၢ်ဂၤ မၤတၢ်ဖဲန့ၣ်, လ့ၤလ့ၤလီၤ. အဝဲဆဲးတၢ်နသ့ၣ်ညါမ့ၢ်ဧါ, နထံၣ်အတၢ်မူမး, ယထံၣ်လၢတၢ်အိၣ်မူယဲလီၤ. မ့ၢ်အဝဲ မ့ၢ်ယသရၣ်တဲဒၣ်ဒုး တၢ်လံၣ်တၢ်လီတပာ်တဲဖျါဖျါလီၤ, တဲပျဲပျဲလီၤ, ကဘၣ်မ့ၢ်ယဲန့ၣ် ကဲ ဒိးန့ၢ်စဲးဖိခု, ကဲ အဝဲပဟဲပှ့ၤတၢ်ခံတီၤတတီၤနီၤ, ပှ့ၤတၢ်တဘျုးမျိုးညါနၤနီၤ, လၢခံမၢဒီးနွံပီၢ်, ကွၢ်ဖဲပှၤဂ့ၤစံးနီၤ, ကပၢၤနီၣ်ဒိဖဲန့ၣ် ဒီးပီၣ်ဖဲန့ၣ် ဒီးပ့ၤပီၤဖဲန့ၣ် ဒီးယၣ်လုာ် ဒီးခုတခၢၣ် ဒီးနီၣ်တၢၤ ဒီးမတၤလဲၣ်ထံၣ်အိၣ်ဒီဒူၣ်ညါကိးန့ၣ်ဘၣ်, လၢကဒီးခံမၢနွံပီၢ် မူကီၢ်တခါန့ၣ် ဃိးမၢအံၤခါခံမၢနွံပီၢ်, ယဆိကမိၣ်သးလၢပကဘၣ်ဒံထီၣ်လၢကစၢၢ်ခိၣ်လီၤ, တနံၤညါအံၤ လဲၤဟံးတၢ်မၤစၢၤနီၤ. ကဲ ယဆိကမိၣ်သးမ့ၢ်လဲၤလၢကစၢၢ်ခိၣ်ဒီး သုထံၣ်ဘၣ်လီၤ, သုကပၢၤနီၣ်ဒိ သုဒုးဘ့ၣ်ဘူသးလၢသုဆှၢဂီၤသ့ၣ်တဖၣ်ဒီး ကလဲၤဝဲဒၣ်လၢပှၤသ့ၣ်တဖၣ်န့ၣ်အအိၣ်လီၤ. တၢ်ဂီၤမူတကုာ်ညါတထဲဘၣ်စၢၤနီၤ. ကဲ ကဲ တံၤဖိသကိးဖိ, မၤဟူလီၤဖိယီၢ်ဖုဒီး, အဝဲ တနံၤညါအံၤ ပလဲၤလၢဖးဟီၣ်ဒံၣ်အဒၢးလံနီၤ, ပကွဲးလီၤသးဒီးပုၢ်ဖိဒီးဝဲၢ်ဖိသ့ၣ်တဖၣ် လၢတၢ်လီၢ်ခံန့ၣ်အံၤ, ပှၤနီၣ်ကါပှၤလီၢ်လံၤလီၤဘၣ်ဝဲ, တၢ်တဂၤအံၤ အဝဲဒၣ် ဟံၣ် คนของคน လၢညါအဝဲလဲၤပိာ်လိာ်သးခံတယၤလၢမဲၢ်စပါဘၣ်ဘၣ်ယၤ, လၢအဝဲဒၣ်လၢသီၣ်ဃဲၤကျါ လၢမတၤဒုကျါန့ၣ် ပှၤတၢ်တပူၤကံတၢ်တပူၤကိးဘၣ်, လဲၤအိၣ်သကိးဝဲဒၣ် တၢ်တဂၤန့ၣ် အကမဲမးမုၢ်ပှၢ်လဲၣ်နၤ အကမဲမ့ၢ်ယၤ, အန့ၣ်မ့ၢ်အလီၤဃီနီၤ, လဲၤမၤစၢၤဝဲဒၣ်တၢ်တဂၤဘၣ်ယၤ ပလဲၤခံဘျီညီလဲၣ်ဘၣ်ယၤနီၤ, ခံဘျီ, လဲၤဟ့ၣ်အီၤ ဘူၣ်သးဘျီဘၣ်ယၤ လဲၤပှ့ၤနၢ်ဒၢးတဘျီနီၤ, တဝီညါအံၤ ပတၢ်ဒိလီၤကးသးဒီးလံ အဝီကၠီၣ်ကဒီးလံ, နီၤ မ့ၢ်လၢကစၢၢ်ကျါန့ၣ်ဒုး ပှၤကညီလၢသ့ၣ်ခီၣ်သ့ၣ်ညါမ့ၢ်လိၣ်ဘၣ်ဒုး ဘၣ်ဆၢသၢအီၣ်ဝဲလီၤ, လၢနီၣ်ကါန့ၣ်ဒုးကနါလီၤ, အဝဲပလဲၤလၢမဲၢ်လးမူကျဲ, ကျဲဝဲန့ၣ်ဒုး တၢ်စူၤခါဒုး သ့ၣ်ညါတၢ်လီၤအံၤ ဘျိၣ်ဘျ့ရးမး ခဲကိာ်ကဘျိၣ်ဘျ့ရးန့ၣ်ဒံး, ဒုးကွၢ်ဆိပုၢ်ဖိဝဲၢ်ဖိတမူတကိးထဲဘၣ်စၢၤ ကဲ အဝဲအိၣ်ဒံးလၢမီတကါကျဲဂ့ၤဖီခိၣ်လီၤနီၤ ဒီပုၢ်ဒီဝဲၢ်သ့ၣ်, မူခိၣ်ဒုးတစူၤဒုးတစူၤဟူးဟးဟူးဟးဘၣ်နၤ တၢ်မ့ၢ်တၢ်မၤဝဲဒၣ်ပြဲးပြဲး ပြဲးပြဲး ဖဲမၤသးဘၣ်ကၠီၣ်ဘၣ်ကၠီၣ်ယံာ်ယံာ်ဒ်မ့ၢ်န့ၣ်, တၢ်မဲာ်ညါအံၤဒုးကဲဝဲဒၣ်ထံလီၤဆူနၤဧၢ, ထံလီၤဆူ ထံလီၤဆူ ထံလီၤဆူတတီၤ ယမ့ၢ်ဟဲအါတက့ၢ် ယဒုးကွၢ်ဂုာ်တံၤဖိသကိးဖိသ့ၣ်တဖၣ်လၢတၢ်ဂီၤမူစဲးစဲးနီၤ, ကွၢ်ပၠးကွၢ်ဒံး, အပှၢ် မၤသးလီၤဒူလီၤဟ့ထီၣ်သးယီၤ တၢ်တခီညါအံၤဒ်န့ၣ်, ပှၢ် မ့မ့ၢ်လၢညါတတီၤန့ၣ်ဒုး နဟဲယွၤလီၤဝဲပိာ်မုၣ်ဧါ ဖဲဖဲလါအ့ဖြ့ၣ်န့ၣ်, မ့ၢ်တၢ်စူၤခါယါဒုးလီၤဒူလီၤဟ့သးရၣ်ဝဲ, လီၤပၠးတသ့ၣ်ဖူတဖူဒံး, မ့ၢ်ဘၣ်လဲၤအီလီၤခါဝဲလီၤဖှီၣ်ဖဲန့ၣ်ဒံးဒုး ကိာ်ပူၤလီၤလံာ်လၢ ထဲအံၤလီၤ ထဲအံၤလီၤ, ကဲ ကဲ ဒီပုၢ်ဒီဝဲၢ်သ့ၣ်, အဝဲဒၣ်ဒ်သိးဒီးယပာ်ဖျါထီၣ်အသိးနီၤ, ပလဲၤဟ့ၣ်တၢ်မၤစၢၤတဘျီညါအံၤ ပကဘၣ်လဲၤကါဖိဝံၤ, ဒီးကါလၢအလဲၤကစၢၢ်ကျါန့ၣ်, အဃိသတးဒီးန့ၣ်ဒီး တဝီညါအံၤ ယဆၢထၢၣ်အီၣ်ဒ့ခွါတဂၤကါ, ကါလၢန့ၣ်န့ၣ်, တီၢ်ထီၣ်တၢ်ဖိတၢ်လံၤလၢကါလီၢ်ခံန့ၣ် အိၣ်ဒီးဘုဘ့ၣ်ဘုသး အဃိသတးဒီးန့ၣ် လၢတၢ်လဲၤတၢ်က့ၤတဘျီညါအံၤန့ၣ်ဒီး ဒ့ခွါလၢတပာ်ဖျါအမံၤဘၣ်တဂၤ, အဝဲအိၣ်ဝဲဒၣ်လၢ Owensboro လၢ Kentucky ကီၢ်အမဲရကၤ, မၤစၢၤဝဲဒၣ် ပတၢ်လဲၤတၢ်က့ၤသိခွ့ၤ လၢကါလဲၤတီၢ်တၢ်ဖိတၢ်လံၤ ပကလဲၤလၢကစၢၢ်ကျါတဘျီညါအံၤ, ခံမၢယဲၢ်ပီၢ်န့ၣ်လီၤ. အဝဲန့ၣ်ဒီးကဲဝဲဒၣ်တၢ်အုၣ်သးဒီးကဲ, ဒ်သိးဒီးကဖျါဂ့ၤအဂီၢ်န့ၣ် ယကဖျီလၢညီက့ဂၤဒ်ထဲကီးပှၤကတဲဒီးမ့ၢ် က့တုၤလၢတတုၤလၢကကန့ၣ်မ့ၢ်နီၤ, ဒုးကွၢ်လၢညီခံမၢယဲၢ်ပီၢ်ပှဲၤပှဲၤလီၤဝဲအံၤ, ခံမၢယဲၢ်ပီၢ်, အဝဲအံၤမ့ၢ်ဝဲဒၣ် ဒ့ခွါလၢတပာ်ဖျါမံၤဘၣ်တဂၤ အိၣ်လၢ Owensboro Kentucky အတၢ်မၤစၢၤသိခွ့ၤခံမၢယဲၢ်ပီၢ်န့ၣ်လီၤ. ကဲ, ဒုးကွၢ်တမူတကိးသ့ၣ်တဖၣ်ခဲအံၤလီၤ. တၢ်ဘျုး. ပကျဲဒုးနးဟီန့ၢ်ပှၤတဂ့ၤနီၤ, ကလၤအိၣ်ပတီၤပတီၤဂ့ၤဒုဂ့ၤတမံၤလၢမူခိၣ်တစူၤဘၣ်နၤဧၢ, မူခိၣ်မ့ၢ်စူၤဟံၣ်ဒုးကမၣ်ကၠီ, ကျဲဒုး, ကျဲဒုးယကွၢ်ပှၤလူဒုးပှၤလူလၢဘံလၢမဲာ်ညါက့ၤ ဘၣ်ဆၣ်သနာ်က့ အကိၢ်မူကိၢ်ဖး, မၤဘိကွၢ်ဒိၣ်ဒိၣ်ဂ့ၤ အဒၢဂၤဘ့ၣ်တဃဲ ဒိၣ်ပိာ်ခွါတၢ်ဒုးဘၣ်ကံဘၣ်ခွါ ယဘၣ်ပျံၤတၢ် ပှၤလီၢ်ကလၤက့ၤလီၤ တၢ်လၢယၤတဂၤအံၤ, မၤလၢပာ်ဘၣ်နၤ, မၤလၢပာ်န့ၣ်, အဝဲကျဲလၢပလဲၤဟ့ၣ်တၢ်မၤစၢၤကျဲနီၤ, ဟးလီၤလၢမုၢ်ဂီၤန့ၣ်, 6 နၣ်ရံၣ်ဘျဲၣ်တကဲးဖိ, 6 နၣ်ရံၣ်အမုၢ် 10, တခါအံၤဃီန့ၣ်ဒီး 11 နၣ်ရံၣ်, ဘၣ်လၢဟ့ၣ်တၢ်ယံာ်မး, ဘၣ်ပျဲဝဲတၢ်လိၣ်တဂၤလဲၤက့ၤ, ပှၤထံကၠီခိၣ်လၢညါလါဖဲ ပျးဝဲဒီပုၢ်ဒီဝဲၢ်တကတီၢ်တကတီၢ်. ကဲ ကဲ ပုၢ်ဖိဝဲၢ်ဖိဧၢ, လီၤဂာ်ဘၣ်ယၤဘူးထီၣ်လံနီၤ ဘံယၤနီၤ, ဟ့ၣ် ကျဲခါဘၣ်ဂ့ၤဘၣ်ဝါနီတစဲးလံ, ပှၤ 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 ကျါဘၣ်ငါငါဒီး, ပှၤ အိၣ်လၢကါပူၤ, အဝဲအံၤ နငါဘၣ်ညီ လၢမဲဆီးန့ၣ် ဟဲတုၤလၢခံမီယဲၢ်ဘီ ပှၤနၢ်ဟူနၤဘၣ်တၢ်အံၤ, ကိးညါမ့ၢ်ယဒ့ခွါဘံယၤက့လီၤ ကနၢ်ဟူတၢ်မူး လၢ ဘျ့ပၠး, နီၢ်ကီၢ်န့ၣ် ကျဲဘျ့လွံၢ်တီၤလံ တၢ်မနုၤပဒိးဘၣ်ဘၣ်ဃီ. တၢ်ဘိထီၣ်ဘူၣ်ဘၣ်ဒီး, တဘူၣ်ဘၣ် တၢ်တဘိန့ၣ် ယကွၢ်ဃီၤတၢ်ပှၤကးခိၣ်ပၢ်လီၢ်တူၢ်ဆၢလိာ်က့ဒီး, အီလဲၤန့ၣ်တသိးက့လၢတၢ်ပာ်န့ၣ်, န့ၣ်တသိး တၢ်ဘၣ်ထီၣ်ဘူၣ်ဘၣ်. ကဲ ပုၢ်ဖိဝဲၢ်ဖိသ့ၣ်ဧၢ, ဘၣ်ယၤနတဲဘူးထီၣ်လံမ့ၢ်ယၤ, ဘၣ်ဒီး ကၠိဖိဒီးကတုၤလၢပှၤဒၢးလီၤ, လဲၤမ့ၢ်တုၤမးကဒိတပျၢ်ကဒီး. တဲဂ့ၤလၢၤဘၣ်နၤဧၢ, ပုၢ်ဖိဝဲၢ်ဖိဧၢ. တၢ်ခါဘၣ်ကီထီၣ်ကဲးနီၤ ဘၣ်ထီၣ်ခံဘိလဲၣ်, မူကီၢ်ခါလၢတလိာ်ညါနီတစဲးဘၣ်ဃးလဲၣ်. လၢကးလီၤက့ၤဒိကၠိဂၤမး ကကွၢ်ဖးဒ်က့ၤ, အိၣ်တၢ်ပူၤယါဖးတမံၤက့ၤ, လီၤပျိာ်ခံ. ยกสูงไม่พอมั้ง ใช่ มัดพอแล้วเจ็บ ကဲ ပုၢ်ဖိဝဲၢ်ဖိ တၢ်မဲာ်ညါတခါ ကျဲတဆဲးဘၣ်မး, ပှၤလဲၤလီၤကွၢ်ကျဲဒိၣ်လီၤလံ တဲဝဲဒၣ်လၢလဲၤသ့တဲဝဲ ကိးကွၢ်ထံၣ်, သ့တသ့ဒုးတဲတဘၣ်ဘၣ် ကိးကွၢ်ထံၣ်, ဘၣ်မၤဘူးလၢကၢကပၤစဲးဖိကါ, တၢ်လၢကၢကအိၣ်ဒီးခိၣ်ဒူၣ်, အန့ၣ်နီၤ တၢ်ခိၣ်ဒူၣ်ဒူၣ်ဘၣ်က့မ့ၢ်ဧါ, အလီၤန့ၣ်လီၤ, လီၤယယီ, ဝဲန့ၣ်လီၤ, လၢကလီၤတခိၣ်ဝဲ, မီတကါခီၣ်ပၢ်သီသီတအိၣ်ဘၣ် အိၣ်မီတခိၣ်လီၤ, တၢ်အိၣ်တဘ့ၣ်လၢၤဘၣ်ယၤတထံၣ်, န့ၣ်န့ၣ်န့ၣ်ကိညါ အိၣ်ဝဲထဲ YouTuber လၢလဲၤနုာ်လီၤ, YouTuber ဒ်နီၤ ပၣ်လၢပှၤကျါယ့ၣ်, YouTuber လၢလဲၤလီၤ, အဝဲဒၣ် real ကစၢ် real real, ကဲပပာ်တ့ၢ်ဘၣ်ဒူၣ်ဖဲအံၤဃီ, ဘၣ်ထီၣ်ဒီးတၢ်တခါဒံး မၤယီ မၤယီ မၤယီ, ပဲခံတဲ, ကဲဟီလံ, တကွဲး, ပျီပျိခံ, အဝဲပှၤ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  တဘူးက့တဘူးကီဘၣ်, ဖဲလဲၣ်, ဃိးထူၣ်ထံ ပဟံၣ်လၢန့ၣ်, ဃိးထူၣ်လၢန့ၣ်န့ၣ်, ယက zoom ပၠးကဘၣ်တံၤသကိးတကဲးဖိ, တၢ်တခိၣ်အံၤလီၤအံၤ, ပှၤဖျါလဲၤတမး, ယ camera ဝဲပတီၢ်ထီမး ကျီၢ်ဖျၢၣ်, နကွၢ်လၢမ့ၢ်တစူဘၣ် နကကွၢ်လၢအံၤ, နထံၣ်တၢ်နီတမံၤဧါအံၤ, อันนี้ไม่ซูมอะ มองไม่เห็นเลยอะ โอเค ကၠိဖိကတုၤလီၤ ပျီပျိခံ ဟဲတုၤလံ, ဟဲကွၢ်ဖဲကွၢ်ပှၤတဂၤ, ဟီၣ်ခိၣ်လာ်အဒၢးထံၣ်, ပှၤဟဲတၢ်ခါကျဲ, ဟဲပီၢ်ပာ်က့ၤလီၤနၤ, လၢဝါလီၤကွၢ်ဖဲကွၢ်ထံၣ်, တၢ်တခါအံၤဒုး လီၤသွီ အဒၢးန့ၣ်အိၣ်ဖံလီၤဝဲဒီး အဒၢးန့ၣ်အိၣ်ဖံလီၤ တၢ်လီၤသွီဒီးတၢ်ထံၣ်ကၠီၤလီၤတၢ်လူၢ်လဲၤ ကဲ ဘျဲးဝဲစဲးဖိ လူၢ်န့ၣ်န့ၣ် ဒီးတၢ်ခါန့ၣ် ကိးညါမ့ၢ် အဂ့ၤကလး မ့ၢ်ကန့ၢ်ဘၣ်လၢနကဘၣ်အိၣ်ဟီၣ်ခိၣ်ဖျးဃီဒီး ပှၤခူၣ်ထုးထီၣ်ကနၤဒုးကျိးဘၣ်ဝဲန့ၣ် ဒီးခိၣ်ဖျါကၠိလူၤ တၢ်ဖးလၢ်လၢဒ်န့ၣ် မ့ၢ်တၢ်ဂ့ၤဝဲလဲၣ် လဲၤလီၤဘၣ်တၢ်ခါအံၤ ပှၤဒၢးဖျၢၣ်တဖျၢၣ်ဃီလၢ ပဟဲမၤစၢၤန့ၣ်လီၤ ကလး လးမူလးနီၢ်လီၤတၢ်တခါအံၤ တၢ်တခါအံၤတဲဝဲဂ့ၤကလးလၢကစၢ် ကဲ က့ၤခီ အိၣ်ဘ့ၣ်သးအ့ၣ်သးကလုာ်ဒိၣ်မး က့ၤဒၣ်ကွၢ်ထံၣ်ဒီး ခီညါ ဟးက့ၤတအဲၣ်သ့လၢၤဘၣ်. ဘၣ်စၢ်လၢပှၤ ဒၢးကစၢ်ဃီမ့ၢ်အဒၢးအိၣ်ဖဲလဲၣ်ပာ်လၢ ယဆိကမိၣ်ကမ့ၢ်တၢ်တခါအံၤလဲၣ်, ကွၢ်လၢပှၤဆှၢဃီတၢ်ဂီၤ တၢ်တခါန့ၣ်လီၤ လီၤလးတဘျီစဲးဘျီစဲးမး, လီၤလးတဘျီစဲးဘျီစဲး, ကွၢ်လၢကျဲ အိၣ်တၢ်ဟးဒၣ်လၢကၢၢ်ကလးမ့ၢ် မၤအီၣ်သံၣ်မၤအီၣ်ဃု ပမ့ၢ်ထံၣ်ပှၤဒၢးကစၢ်မး, ပကဘၣ်သံကွၢ်လီၤတံၢ်လီၤဆဲးက့ၤတစဲးဖိ. ပဟဲတုၤလံ, ထံၣ်လိာ်သးဒီးပှၤဒၢးကစၢ်, ပှၤတနံၤညါပှၤဒၢးကစၢ်ကးဆံးကးလီၤအဲၣ်လီၤကွံက့ၤမး, အမါတၢ်တဂၤအံၤ, အဖိမုၣ်ဖိသၢဂၤ, လီၤအဲၣ်လီၤကွံကိးဂၤဒဲးလီၤ နကွၢ်ကွၢ်အံၤ, အဖိမုၣ်ဖိ, တၢ်ဂ့ၤတၢ်ဒ် ကဲ, အဝဲအံၤ, ပှၤလၢဟဲနီၣ်ဆှၢပှၤဒီး ဘၣ်ကၠီလီၤစၢၤဒီးပဘုဘုၣ်ဘုသးလီၤ မၤတဘၣ်ဘၣ်. ပှၤ, ကၠီလံ ပှၤဝဲဟးမၤစၢၤတၢ်တကုက့လီၤအံၤ, ပှၤလၢဂံၢ်ဂ့ၤမး ပှၤ, ယကွၢ်ဟးညီဝဲကးငးကးငးက့လီၤ. တဂၤလဲၣ် တဲဝဲဒၣ်တၢ်ကံလိ 50 တတုၤဘၣ် ယကနၣ်အီၤတုၤဝဲ, တၢ်ဃၢယုၢ်ဃီတၢ်တခါအံၤ, မ့ၢ်ကီးတဲကံလိ 50 ပှၤဆဲကစၢ်န့ၣ် တဲဝဲဒၣ် 50. ကန့ၣ်ခွါ, မ့မ့ၢ်ဖဲ အဝဲဒၣ် 30 ဖိဖိန့ၣ် အဲၣ်ဝဲဒၣ်ဒ်ယန့ၣ်ဧါ. ကဲ, ပကၠီလီၤဆိတၢ်ထံၣ်, ကၠီလီၤဆိတၢ်ထံၣ်. လၢာ်လံမ့ၢ်ဧါ, လၢာ်လံ, ကွၢ်လၢဖိမုၣ်ဖိသၢဂၤအံၤ လီၤအဲၣ်လီၤကွံ ကွၢ်ကွၢ်, ပကၢလၢ်န့ၣ်သုမၤကလဲၣ်, အဝဲ, ဖဲကၢလၢ်ခါန့ၣ် မၤကလီၤန့ၣ် အိၣ်လၢဒၢးကဂၤဧါ, ဖဲကၢလၢ်ခါန့ၣ်, ကိးညါတအိၣ်ဘၣ်, ပမ့ၢ်အိၣ်ဒုး, မ့ၢ်အီၤ, အအံၤတဂၤအံၤ, ကအိၣ်ပှဲၤနံၣ်လဲၣ်အံၤတဂၤအံၤ, 2 နံၣ်ဘျဲၣ်နီၤ, ပှၤပှၤပှၤ, ကဲ, အဝဲဒၣ်, ပကစးထီၣ်ကဒီးလၢပတၢ်ဖံးတၢ်မၤဆူမဲာ်ညါတတီၢ်, အဝဲတၢ်အီၣ်တၢ်အီလၢပဟဲကၠီၤန့ၢ်အီၤသ့ၣ်တဖၣ်. ပှၤကၠူဒ်အံၤဝဲ တၢ်ပာ်လီၤဃီလၢပှၤဒိတၢ်ပှၤဖျါဂ့ၤယဲ မၤဖျါထီၣ်ခါကဲခါကဲ ပပှ့ၤလၢလၢပှဲၤလီၤ. OK. ပှၤစဲးလီၤ.